လၢမ့ၢ် အိၣ်ဆူၣ်လီၢ်ကီၢ် သုးခိၣ်, နကိးလီၤသးလၢသုးခိၣ်မ့ၢ်ဧါ, ယတၢ်ကနၤတၢ်သံကွၢ်တခါ, နတဲဝဲဒၣ်လၢသုးခိၣ်အဲၣ်နၤဒီးသုးခိၣ်မူတီတီဒီးသုးခိၣ်ဒါဖိ ABCD န့ၣ် အတဲတၢ်မ့ၢ်တၢ်တီမ့ၢ်ဧါ, အတဲတၢ်မ့ၢ်တၢ်တီဒ်လဲၣ် နတၢ်တဲဆိဝဲဒၣ်. တၢ်မ့ၢ်တတီဂ့ၤ တမ့ၢ်တတီဂ့ၤ တၢ်မုၢ်တနံၤတၢ်ဒ်သိးလီၤနဟူဧါ, အတလီၤဆီလိာ်သးဘၣ်ထိၣ်ဒံးဘၣ်, တၢ်ဒ်သိးလီၤ, အတထူဆါဘၣ်. သုးခိၣ် တၢ်သံကွၢ်ခံထံၣ်တထံၣ်နီၤ, ယနၢ်ဟူပှၤတဲဝဲဒၣ်လၢညါန့ၣ် နမိၢ်အိၣ်ဖျဲၣ်လီၤန့ၣ် နအီၣ်တၢ်အၢညၣ်မ့ၢ်ဧါ, အမ့ၢ်ဧါတခါန့ၣ် နတဲဆိဝဲဒၣ်. မ့ၢ်မ့ၢ်ယၤ ယအီၣ်တၢ်အၢယၤ ယမိၢ်အိၣ်ဖျဲၣ်ယအီၣ်တၢ်အၢညၣ်. ယကွၢ်နၤလၢမူတတီခဲန့ၣ် မ့ၢ်တဲလီၤတၢ်န့ၣ် ယဲဒၣ်ဖုနဒါမံၤမးမးန့ၣ် အဘၣ်မတၤလဲၣ် နတၢ်တဲဆိဝဲဒၣ်, မ့ၢ်နအိၣ်ဃူမူတတီဧါ နတဲဆိဝဲဒၣ်. ယတအိၣ်ဃူပှၤနီတကပၤပၤဘၣ် နၢ်ဟူဧါ. အဝဲဒၣ်သုးခိၣ် မူတတီန့ၣ် နဆိကမိၣ်အကျၢၤဧါ, အမ့ၢ်ကျၢၤန့ၣ် ဆိကမိၣ်တဟဲထီၣ်လၢဒိခီၣ်သဲးဘၣ် ဆိကမိၣ်နီၤ. တကျၢၤဘၣ်ဒီး ပတဲ တကျၢၤဘၣ်ဒီး တၢ်မ့ၢ်ကျၢၤန့ၣ် တဘၣ်ဟဲကဲအီၤဒိခီၣ်သဲး မ့ၢ်ဧါ. တဲဝဲဒၣ်နၤလၢမူတတီန့ၣ် အဝဲဒၣ်ဒီပျဲၢ်ဒီသရၣ်လီၤမ့ၢ်ဧါ, အမ့တမ့ၢ်ဘၣ်ဟီနၤလၢမူတတီန့ၣ် အကဲဖိတပၢ်ဟီ သုကဲမူတတီန့ၣ် ကဲနပၢ်ဟီ နၤန့ၣ်ကဲမူတတီဖိခွါဟီ နတဲဆိဝဲဒၣ်. တမ့ၢ်မူတတီဖိခွါဘၣ်, ယတမ့ၢ်ပှၤဖိခွါဘၣ် နၢ်ဟူဧါ. ပှၤသုတဲလီၤတၢ်လၢ social media သုဟးကိးပသူကိးပသီ ကလုၢ်သီၣ်ဖးဒိၣ်ဖးဒိၣ်န့ၣ် တလီၤဆီဒီးတၢ်ဃံသးအ့ၣ်သုဒုးချံဘၣ်, အဝဲန့ၣ်နတဲဆိဝဲဒၣ်. နတဲခါအံၤဖးဘၣ်ညါ, ထံဆါဒီး မူတတီန့ၣ် အကိးလီၤသးဒ်အကျၢၤရၣ်ဒီး ထံဆးရၣ်ဒီး, နသ့ၣ်နကိးလီၤသးနကျၢၤရၣ်ဒီး နထံဆးရၣ်ဒီး အဝဲန့ၣ်အမ့ၢ်ဧါ, နစံးဆၢဆိဝဲဒၣ်. ယၤဒီးနကျၢၤသ့ဘၣ်, မူတတီဒီးကျၢၤသ့ဒ်သိးလီၤနဝဲ တလိၣ်တဲနီတမံၤဘၣ်, ဆီလံပူၤဆီကပူၤဒ်သိးလီၤ, အဘျုးတဘၣ်ဘျုးဒီးနတိၢ်နီတဂၤဘၣ်. Jesus Christ, great. မူတတီန့ၣ် အမ့ၢ်ကဲစံယီၤကွီၢ်န့ၣ် လၢ မ့ၢ်က့ၤလီၤကဲစံယီၤကွီၢ်လၢကီၢ်ပူၤန့ၣ် အဝဲဒၣ်မ့ၢ် NCA ခိၣ်နၢ်ကျါန့ၣ် ကကွၢ်မဲာ်တၢ်တဂၤဂၤယၤ, နတၢ်တဲဆိဝဲဒၣ်သုးခိၣ်. ကွၢ်သၢ, ကွၢ်သၢ, ကွၢ်မၢ်, နပှၤကညီအံၤန့ၣ် ကွၢ်မၢ်, တဲဃၢၤဒီးမၢ်.